နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တနၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ Transborder News အတၢ်ကစီၣ်တခါ, အဝဲကွဲးလီၤဝဲတၢ်ကစီၣ်အခိၣ်တီလၢယိၤကျိာ်တဲဝဲဒၣ်လၢ ทัพอารากันรุกคืบยึดเมืองเจ๊าเพียว แหล่งน้ำมันก๊าซของจีน ทัพพม่าจับมือกองกำลังรับจ้างเอกชนจีนต้านสุดฤทธิ์ အဝဲန့ၣ်မ့ၢ်ဝဲဒၣ်အတၢ်ကစီၣ်အခိၣ်တီ, တဲဝဲဒၣ်လၢရခၢၣ်သုးန့ၣ် လဲၤဘူးထီၣ်ဝဲဒၣ်ဒီး เจ๊าเพียว အဝ့ၢ်, အဝ့ၢ်ဝဲန့ၣ် တဲဝဲဒၣ်မ့ၢ်ဝဲဒၣ် တရူးလဲၤဘျၢလီၤဝဲဒၣ်ကျိၣ်စ့ လၢပှ့ၤဝဲဒၣ်သိဒီး gas သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်လီၢ်အဝဲန့ၣ်ဒီး တရူးသ့ၣ်တဖၣ်န့ၣ် ငါဃာ်ဝဲဒၣ်ပှၤစိာ်တၢ်စုကဝဲၤ, ယိၤကိးဝဲဒၣ်လၢ กองกำลังรับจ้าง ทหารรับจ้าง သုးလၢအတူၢ်ငါသ့ၣ်တဖၣ်န့ၣ်, အသုဝဲသ့ၣ်တဖၣ်န့ၣ်ဒီး တဲဝဲဒၣ်လၢတြီဆၢဝဲဒၣ် ရခၢၣ်အသုး, တရူးအသုးတူၢ်ငါသ့ၣ်တဖၣ်အံၤန့ၣ် ဖီၣ်လီၤအစုဒီးပယီၤသုး တြီဆၢဝဲဒၣ် ရခၢၣ်အသုးသ့ၣ်တဖၣ်လၢာ်ဂံၢ်လၢာ်ဘါစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ 1-6-2025, တၢ်ကစီၣ်ကွဲးကဒီးဝဲဒၣ်အခိၣ်တီဖီလာ်န့ၣ် တဲဝဲဒၣ်လၢရခၢၣ်အသုးနုာ်လီၤဝဲဒၣ် လၢဝ့ၢ် เจ๊าเพียว အပူၤ, အိၣ်ဝဲဒၣ်လၢရခၢၣ်ကီၢ်မုၢ်နုာ် အဝံသးစူၤလၢကီၢ်ပယီၤမုၢ်နုာ်တကပၤ, တၢ်လီၢ်အဝဲန့ၣ် မ့ၢ်ဝဲဒၣ်တၢ်လီၢ်တတီၤလၢတရူးသ့ၣ်တဖၣ်န့ၣ်ဒီး အိၣ်ဒီးအမုၢ်ကျိၤဝဲၤကွာ် တူၢ်လၢာ်ဝဲဒၣ်ကျိၣ်စ့လၢသူၣ်ထီၣ်ဝဲဒၣ်မုၢ်ကျိၤဝဲၤကွာ်ဖဲန့ၣ်န့ၣ်အါမး. တၢ်ဒုးကဲထီၣ်သးအလီၢ်န့ၣ်ဒီး သဝီတဖျၢၣ်ကိးဝဲဒၣ်မံၤလၢ ပၣ်စံၣ်က့ၤ, အိၣ်ဝဲဒၣ်လၢကျဲဖးဒိၣ်အဖီခိၣ် เจ๊าเพียว ဒီး ရၤမရံၤ အကျဲမုၢ်ဖးဒိၣ်တဲဝဲဒၣ်ကကန့ၣ်, တၢ်ကစီၣ်န့ၣ် ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် Irrawaddy အတၢ်ကစီၣ် အဝဲပာ်ဖျါထီၣ်တဲဝဲဒၣ်ကကအံၤ, ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်ဂံၢ်ခီၣ်ထံး လၢအအိၣ်ဝဲဒၣ်လၢရခၢၣ်တၢ်လီၢ်, ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ဖဲတၢ်ဒုးတဘျီအံၤန့ၣ် ပယီၤအသုးခိၣ်တဂၤကိးဝဲဒၣ်မံၤလၢ ကၠီၤမ့အီၣ်, အဝဲဒၣ်ကွၢ်ထွဲဝဲဒၣ်ယိၤတဲဝဲ กองพลที่ 11 သုးက့ 11 ဖဲန့ၣ်န့ၣ်, လၢတၢ်ဒုးပူၤန့ၣ်ဒီး ကၠီၤမ့အီၣ်ဂ့ၤ ဘၣ်တၢ်ခးသံကွံာ်အီၤဒီးအပျဲၢ်အဖီလာ်သုးခိၣ်တဂၤစ့ၢ်ကီးတဲဝဲဒၣ်. အဃိသတးဒီးန့ၣ်ဒီး ဘၣ်ဆၣ်နာ်က့တဲဝဲ ကၠီၤမ့အီၣ်အကၠိၣ်အံၤန့ၣ်ဒုး ဘၣ်တၢ်က့ၤကၠီၤဝဲဒၣ်တုၤလၢဝ့ၢ်တကူၣ်, ဘၣ်တၢ်က့ၤမၤဂ့ၤမၤဝါန့ၢ်က့ၤအကၠိၣ် လၢတၢ်ဘူၣ်တၢ်ဘါတကပၤ, ဘၣ်ဆၣ်သနာ်က့ဒီး တကတီၢ်ဃီတဲဝဲဒၣ်တၢ်ဒုးလၢ เจ๊าเพียว အဝ့ၢ်န့ၣ် တပတုာ်ကွံာ်အသးဒံးဘၣ်. ခီပညီန့ၣ်ဒီး အဝဲသံလံ ဘၣ်ဆၣ်သနာ်က့ဒီး တၢ်ဒုးန့ၣ်တဝံၤဒံးဘၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်လၢတၢ်ဒုးဖဲန့ၣ်န့ၣ်ဒုး ပယီၤသုးသ့ၣ်တဖၣ်န့ၣ် သူဝဲဒၣ် ကလံၤကျါအတၢ်ဒုး, ခီပညီသူဝဲကဘီယူၤ, သူစ့ၢ်ကီးဝဲဒၣ်လၢထံကျါအတၢ်ဒုး, ထံကျါအတၢ်ဒုးန့ၣ် ခီပညီသူဝဲဒၣ်ကဘီထံဒုးသုးသ့ၣ်တဖၣ်, အမဲာ်ညါသူစ့ၢ်ကီးဝဲဒၣ်ဒီး ခိသူခိၣ်သုးအနီၣ်ဂံၢ်သ့ၣ်တဖၣ် နုာ်လီၤခးဝဲဒၣ် အဝံသးစူၤတြီဆၢဝဲဒၣ် ရခၢၣ်အသုးသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး လၢတၢ်ဒုးအဝဲအံၤအဘျီဝဲအံၤန့ၣ်ဒီး ဒ်သိးဒီးယတဲဖဲမုၢ်ကၢၤန့ၣ် တၢ်လီၢ်အဝဲန့ၣ်ဒီး တရူးငါဃာ်ဝဲဒၣ် သုးတူၢ်ငါသ့ၣ်တဖၣ်န့ၣ် လၢကွၢ်ထွဲဝဲဒၣ် တရူးအမုၢ်ကျိၤဝဲၤကွာ်ဖဲန့ၣ်န့ၣ် အသုဝဲဖီၣ်လီၤသးအစု ဒီးပယီၤသုးခးတြီဝဲဒၣ် ရခၢၣ်သုးသ့ၣ်တဖၣ်န့ၣ် လၢာ်သူၣ်လၢာ်သးလၢာ်ဂံၢ်လၢာ်ဘါလီၤ. ဒီးအသုဝဲသ့ၣ်တဖၣ်န့ၣ် တရူးအသုးတူၢ်ငါသ့ၣ်တဖၣ်န့ၣ် မ့ၢ်ပှၤလၢအသူ drone သ့, အဃိသတးဒီးန့ၣ် ခးစၢၤဝဲဒၣ်ပယီၤ လဲၤတၢၤလီၤဝဲဒၣ် ရခၢၣ်သုးသ့ၣ်တဖၣ်ဒီး drone န့ၣ်လီၤ. တၢ်တဒူၣ်န့ၣ်ဒုးကမ့ၢ်ဝဲဒၣ်တဒူၣ်ဃီလီၤ. လၢယတဲဂုာ်တံၤသကိးသ့ၣ်တဖၣ် လၢတၢ်ကစီၣ်တဘျီလံ လၢတရူးအသုးသ့ၣ်တဖၣ်အံၤန့ၣ် မၤစၢၤဝဲဒၣ် ပယီၤအသုး, ဘၣ်မနုၤအဃိသတးလဲၣ် တဲဝဲဒၣ် drone သ့ၣ်တဖၣ်အံၤန့ၣ် မ့ၢ် drone လၢအပတီၢ်ထီ, စုၣ်လီၤတၢ်န့ၣ်ဘျၢဂ့ၤမး, မ့မ့ၢ်လၢပယီၤမ့ၢ်နီၣ်ဝဲဒၣ်န့ၣ်ဒုး တၢ်ကစီၣ်တဲဝဲဒၣ်လၢ တမ့ၢ်လၢအလဲၤတၢၤလီၤကျိချံပှၤသၣ်အတၢ်ကဘျၢတၢ်ကဘၣ်ထဲန့ၣ်ဘၣ်. အဃိသတးဒီးန့ၣ် ဒိးန့ၢ်ဘၣ်ဝဲဒၣ်တၢ်မၤစၢၤလၢတရူးအသုးတူၢ်ငါသ့ၣ်တဖၣ်အံၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကအံၤ Irrawaddy အဝဲဒၣ် တဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒုး က confirm လီၤတံၢ်လီၤဆဲးဝဲဒၣ်ဒုးတန့ၢ်တသ့တဝၢ်ဒံးဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်လၢလါ February ဖဲအပူၤကွံာ်န့ၣ် တဲဝဲဒၣ်ပထံၣ်ဘၣ်လၢ တဲဝဲဒၣ် กองทัพประกาศใช้กฎหมายเกี่ยวกับหน่วยรักษาความปลอดภัยส่วนบุคคล ซึ่งอนุญาต ဖဲန့ၣ်န့ၣ် တဲဝဲဒၣ်လၢလါ February တနံၣ်ညါအံၤ 2025 ဖဲအပူၤကွံာ်န့ၣ်ဒီး ပယီၤသုး အသုးဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲ တဲဝဲဒၣ်လၢဟ့ၣ်ဝဲဒၣ် တၢ်ခွဲးတၢ်ယာ်လၢ company သ့ၣ်တဖၣ် ကဟဲစိာ်ပှၤတၢ်စုကဝဲၤ, ကဟဲစိာ်ဝဲဒၣ်တၢ်စုကဝဲၤ ဒ်သိးဒီး ကဟဲဒီသဒၢဝဲဒၣ် တရူးအတၢ်ဘၣ်ဘျုးသ့ၣ်တဖၣ် အဃိသတးဒီးန့ၣ်ဒီး ဘၣ်တၢ်တယာ်ဝဲလီၤတံၢ်လီၤ. ခီဖျိလၢပယီၤပဒိၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်အဃိန့ၣ် တရူးအသုးသ့ၣ်တဖၣ်အံၤန့ၣ် အမံၤလၢအမံၤလၢသုးတူၢ်ငါမး ဘၣ်ဆၣ်နာ်က့ဒီးမ့ၢ် အမ့ၢ်သုးတူၢ်ငါ မ့ၢ်အမ့ၢ်သုးနီၢ်ကီၢ်ဒီး ပတဲတသ့လၢၤဘၣ် တၢ်တခါန့ၣ် ပှၤသ့ၣ်တဖၣ်အံၤန့ၣ် ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢ ဟဲဟံးန့ၢ်ဝဲဒၣ်တရူးအမုၢ်ကျိၤဝဲၤကွာ်သ့ၣ်တဖၣ်တၢ်ဘံၣ်တၢ်ဘၢ လၢပီၣ်လဲၣ်ကပိာ်ကပၤဖဲန့ၣ်သ့ၣ်တဖၣ်န့ၣ်လီၤ. မ့မ့ၢ်ကန့ၣ်န့ၣ်ဒုး ခီပညီရခၢၣ်န့ၣ် ကဘၣ်ဒုးဝဲဒၣ်ဒီးပယီၤန့ၣ်တကးဘၣ် ကဘၣ်ဒုးကဒီးဒီးတရူးသ့ၣ်တဖၣ်အံၤကဒီး မၤတဘၣ်လၢၤဘၣ် တၢ်လၢတရူးတဖုယကွၢ် ဘံဘူစၢၤသၢဘၣ်ယၤဒီးကီၢ်ပယီၤတၢ်ဂ့ၢ်ဘၣ်ယၤရၤဒိၣ်မး ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ်ကကအံၤ สำนักข่าวท้องถิ่นในรัฐยะไข่ระบุขณะนี้ เจ้าหน้าที่หน่วยงานราชการภายใต้กองทัพพม่ากำลังเร่งเดินทางออกจากเมืองเจ้าผิว တၢ်ကစီၣ်န့ၣ် အဝဲပာ်ဖျါထီၣ်ဝဲဒၣ် တၢ်ကစီၣ်လၢဂံၢ်ခီၣ်ထံး တၢ်ကစီၣ်လၢအအိၣ်ဝဲဒၣ်လၢရခၢၣ်ကီၢ်သ့ၣ်တဖၣ်န့ၣ် တဲဝဲဒၣ်ခဲခါအံၤန့ၣ် ပယီၤသုး အပဒိၣ်ပပှၢ်သ့ၣ်တဖၣ် ကရီကဒါဟးထီၣ်ကွံာ်ဝဲဒၣ် လၢဝ့ၢ်ကၠီၣ်ဖၠူၣ် ဖဲတၢ်ဒုးသ့ၣ်တဖၣ်အံၤ ဘူးထီၣ်ဒီးအသုဝဲသ့ၣ်တဖၣ်အတၢ်လီၢ်ကွ့ၢ်ကွ့ၢ်အဆၢကတီၢ်ခါန့ၣ်လီၤ. အခီပညီပျံၤတၢ်သ့န့ၣ် ပျံၤတၢ်လီၤ လၢတၢ်ဒုးန့ၣ် ဘူးထီၣ်လံ ဘူးထီၣ်လံ ဘူးထီၣ်လံ, ရခၢၣ်သုးန့ၣ်ဒီး စးထီၣ်ဘံၣ်လီၤအံၣ်ဝဲဒၣ် ဟီၣ်ကဝီၤသ့ၣ်တဖၣ်န့ၣ် လီၤအံၣ်ဝဲဒၣ်တဘျီတစဲး တဘျီတစဲးအဃိသတးဒီး ပယီၤအပဒိၣ်ပပှၢ်လၢမၤတၢ်ဖဲန့ၣ်သ့ၣ်တဖၣ်န့ၣ် ကရီဝံထီၣ်ထၢၣ်ဝံထီၣ်မိာ်ထွဲးလံ တဲဝဲဒၣ်. ဝံၤဘျီန့ၣ် ကွဲးကဒီးဝဲ ทั้งนี้ท่อส่งน้ำมันและก๊าซของจีนที่เชื่อมระหว่างมณฑลยูนนานกับมหาสมุทรอินเดีย เริ่มต้นขึ้นที่เมืองเจ้าผิว တဲဝဲဒၣ် တရူးအမုၢ်ကျိၤဝဲၤကွာ်လၢတဝံးန့ၢ်ဝဲဒၣ် gas ဒီးသိသ့ၣ်တဖၣ်အံၤန့ၣ် လဲၤတဝံးန့ၢ်ဝဲဒၣ်လၢကီၢ်ပယီၤအပီၣ်လဲၣ်ပူၤ လၢအဝဲဒၣ် Indian အပီၣ်လဲၣ် ဝံၤဘျီန့ၣ်ဒီး ကၠူထီၣ်ဝဲဒၣ် gas ဒီးသိသ့ၣ်တဖၣ်န့ၣ် လဲၤဝဲဒၣ်လၢတရူးအတၢ်လီၢ်ပကိးဝဲဒၣ်လၢ Yunnan โดยนับตั้งแต่กองทัพ AA เปิดฉากโจมตีเมื่อ 2023 တဲဝဲဒၣ်စးထီၣ်လၢ 2023 န့ၣ်ဒီး ရခၢၣ်သုးသ့ၣ်တဖၣ်ဟူးဂဲၤဝဲဒၣ် ဖဲန့ၣ်န့ၣ်ဒီး 2023 လါ November ဖဲန့ၣ်ဝံၤအလီၢ်ခံန့ၣ် တဲဝဲဒၣ်လၢရခၢၣ်သုးသ့ၣ်တဖၣ်မၤဝဲဒၣ်န့ၢ်ဝ့ၢ်ခဲလၢာ် 14 ဖျၢၣ်, ခဲလၢာ်န့ၣ် 17 ဖျၢၣ်အကျါန့ၣ် မၤန့ၢ်ကွံာ်ဝဲဒၣ် 14 ဖျၢၣ် အသုဝဲအတၢ်တခါန့ၣ်ဒုး လၢညါယတဲဂ့ၤတံၤသကိးတဘျီညါလံ, မၤန့ၢ်ဃုာ်စ့ၢ်ကီးဝဲဒၣ်ဒီးဝ့ၢ်ပလဲဝါ အိၣ်ဝဲဒၣ်လၢ ဆီအကီၢ်, အဃိသတးဒီးန့ၣ်ဒီး ခဲခါအံၤခီန့ၣ်ဒီး အသုဝဲသ့ၣ်တဖၣ်ကမၤန့ၢ်က့ၤဝဲဒၣ်ဝ့ၢ်ဆံတွ့ၤ လၢအမ့ၢ်ဝဲဒၣ်ရခၢၣ်အဝ့ၢ်ခိၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ကကအံၤ, မ့မ့ၢ်လၢပယီၤသုးန့ၣ်ဒုး ဂုာ်ကျဲးစၢးသူဝဲဒၣ် ကလံၤကျါတၢ်ဒုးလၢကိးမံၤဒဲးလီၤ ခးလီၤဝဲဒၣ်တၢ်လၢဝ့ၢ်ပူၤက့ၤ, ခးလီၤဝဲဒၣ်တၢ်လၢဒူသဝီပူၤသ့ၣ်တဖၣ်က့ၤ တဲဝဲဒၣ်, ဘၣ်မနုၤအဃိသတးလဲၣ် တၢ်လီၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢရခၢၣ်သုးအတၢ်ပၢဖီလာ်, အဃိသတးဒီးန့ၣ်ဒီး ပကတဲတ့ၢ်မးလၢခးဟးဂီၤကွံာ်ဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်လိၤလိၤလီၤ. ခီဖျိလၢပယီၤသုးအတၢ်ဟးခးလီၤနၢ်ကံၣ်နၢ်ကိၤတၢ်ဒံးအဃိန့ၣ် တဲဝဲဒၣ်ပှၤသဝီဖိသ့ၣ်တဖၣ် ဘၣ်သံအါဒိၣ်မးန့ၣ်လီၤ. ဝံၤဘျီန့ၣ် တဲဝဲဒၣ် นอกจากกองทัพอารากันจะรุกคืบจนใกล้ยึดเมืองทั้งหมดในรัฐยะไข่ได้แล้ว ในปีนี้กองทัพอารากันยังสามารถขยายการปฏิบัติการทหารไปยังเขตมะกวย တဲဝဲဒၣ်လၢ ရခၢၣ်သုးအတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ် မၤန့ၢ်ကွံာ်ဝဲဒၣ်ဝ့ၢ်လၢရခၢၣ်ကီၢ်ဘူးကလၢာ်လံအမဲာ်ညါန့ၣ် အသုဝဲသ့ၣ်တဖၣ်န့ၣ် အိးထီၣ်စ့ၢ်ကီးဝဲဒၣ်တၢ်ဒုးမဲာ်သၣ်လဲၤနုာ်လီၤဝဲဒၣ်လၢမကွ့တကပၤလၢပကိ အိၣ်ဝဲဒၣ်လၢအံၣ်ရဝတံၤတကပၤ ဒီးဟီၣ်ကဝီၤဘူးဘူးဖဲန့ၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အသုဝဲတဟူးဂဲၤထဲလၢ အနီၢ်ကစၢ်ဒၣ်ဝဲအကီၢ်ပူၤလၢၤဘၣ်, လဲၤဟူးဂဲၤဝဲဒၣ်လၢအသုဝဲသ့ၣ်တဖၣ် အတၢ်လီၢ်တၢ်ကျဲလၢအချၢလံ စးထီၣ်ဟူးဂဲၤဝဲဒၣ်ဒိၣ်ထီၣ် လဲၤထီၣ်ဝဲဒၣ်ရုၢ်ရုၢ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ကလုာ်ဒူၣ်တဖုလၢထံဆံးကီၢ်ဖိလီၤ. ယဆိကမိၣ်သး မ့ၢ်ဝဲဒၣ်ကလုာ်ဒူၣ်တဖုလၢပကဘၣ်ပာ်သူၣ်ပာ်သး လၢအတၢ်ဟူးတၢ်ဂဲၤသ့ၣ်တဖၣ်အံၤ အဖီခိၣ်န့ၣ်လီၤ. ဘၣ်တဘၣ်ဒီး ယဆိကမိၣ်သးပှၤမ့ၢ်ကမၤန့ၢ်ထံမၤန့ၢ်ကီၢ်ဒံးဘၣ်ဒီး ကမ့ၢ်ပှၤတဒူၣ်အံၤလီၤ. ကန့ၢ်ဆိလၢပှၤမဲာ်ညါလီၤ ယဆိကမိၣ်သး. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢ Trans Border News ပာ်ဖျါထီၣ်ဝဲဒၣ် ဒီးယဆိကမိၣ်သးတၢ်ကစီၣ်တခါအံၤန့ၣ် The Irrawaddy ကပာ်ဖျါထီၣ်ဝဲဒၣ် ကအိၣ်တသီခံသီလံ ယဆိကမိၣ်သးနီၤ. ဘၣ်ဆၣ်သနာ်က့ဒီး Trans Border News န့ၣ်ဒီး အဝဲ ပီကွဲးကဲထီၣ်က့ၤဝဲဒၣ်လၢယိၤကျိာ်ဖဲမကၢၤအံၤလီၤ. အဃိန့ၣ်ဒီး ယထံၣ်ဒီးယဟံးန့ၢ် ယဟဲတဲပၠးဂ့ၤ တံၤသကိးသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်ရခၢၣ် အတၢ်ဟူးတၢ်ဂဲၤ လၢအနီၢ်ကစၢ်ဒၣ်ဝဲအကီၢ်ပူၤ လီၤဆီဒၣ်တၢ်ဖဲဝ့ၢ်ကၠီၣ်ဖၠူၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.